ဂ့ၤလၢဂ့ၤကိးဂၤဒဲးလီၤ. တနံၤညါအံၤန့ၣ် နမ့ၢ်ဝဲဒၣ်ပၢ်အမုၢ်နံၤ, ဒီးဆၢဂ့ၤဆၢဝါဝဲဒၣ်ပၢ်ဂ့ၤပၢ်ဘိ မ့ၢ်ဝဲဒၣ်လၢ ပၢ်အမုၢ်နံၤ မုၢ်နံၤသးခု, ဒီးယွၤအတၢ်ဆိၣ်ဂ့ၤ ကလီၤဘၣ်လၢသုဝဲလၢတချုးကလီၤတက့ၢ်. ပဝဲသ့ၣ်တဖၣ်န့ၣ် ဖဲကဲထီၣ်ပှၤကညီန့ၣ် ပဘၣ်ဝံတုၤဖဲကဲထီၣ်တသ့ဘၣ်. အဝဲန့ၣ်မ့ၢ် ပဝဲလၢပမ့ၢ်ဝဲဒၣ်ပှၤဟီၣ်ခိၣ်ဖိကိးနီၢ်ဂၤဒဲးအလၤကပီၤ, ပတၢ်တဂၤမးအဘၣ်ဒိၣ်ဝဲလၢကကဲထီၣ်ပှၤကညီတအိၣ်ဘၣ်. ကစၢ်ယ့ၣ်ၡူးခရံာ်လီၤမးန့ၣ် အဝဲတဲဝဲဒၣ်လီၤ. အဝဲတဆီတက့ၢ်တၢ်ခိၣ်ဖးလၢအဝဲအံၤန့ၣ် ဘၣ်ဟဲဒီးကဲထီၣ်ဝဲဒၣ်လၢ လီၤမၢ်ယွၤ အဝဲညါ ပၢ်ကပၢ်ကီ ပၢ်အဝဲအ အဃိသတးန့ၣ် ပဝဲသ့ၣ်တဖၣ် ဖဲကဲထီၣ်ပှၤကညီ, ဒီးဖဲအိၣ်မူဘၣ်, ဒီးပဝဲဒုးမ့ၢ်လၢယၤစ့ၢ်နီၤကစၢ်, ဖဲတၢ်အံၤန့ၣ် အဝဲအံၤန့ၣ် တၢ်ဘၣ်စၢၤတၢ်လီၤတခါဘၣ်, န့ၣ်ကစၢ်ယွၤအတၢ်ဆိၣ်ဂ့ၤ, ဒီးမ့ၢ်လၢမိၢ်ပၢ်သ့ၣ်တဖၣ် အိၣ်ဖဲကဲထီၣ်ဘၣ်လီၤ. ဒီးတနံၤညါန့ၣ် မ့ၢ်ဝဲဒၣ်ပၢ်အမုၢ်နံၤအဃိသတးန့ၣ် လီၤလီၤဆီဆီ ပဝဲသ့ၣ်တဖၣ်လၢပအိၣ်ဒီးပပၢ်သ့ၣ်တဖၣ် ပကသးခုဝဲဒၣ်, ဒ်န့ၣ်အသိးပပၢ်လၢအိၣ်မူဒီးပှၤသ့ၣ်တဖၣ် အိၣ်မူဒဲးဒုးခဲအံၤကသးခု, ပပၢ်မ့ၢ်တအိၣ်, ခီဖျိလၢအဝဲသ့ၣ်ဒဲးမုၢ်ဟီၣ်ခိၣ်ကိးမံၤဂ့ၤ, တနီၤနီၤ ခီဖျိလၢအပၢ် တၢ်ဂ့ၢ်အိၣ်တၢ်ပဲာ်နုာ်ကိးမံၤ အပၢ်ပာ်တီၢ်ဂီၤပှၤမ့ၢ်ဂ့ၤ, anyway, ပှၤဒ်လဲၣ်ဒ်လဲၣ်တၢ်ဒ်န့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ဝဲဒၣ် ပၢ်အဖိသ့ၣ်တဖၣ်လီၤ. အဃိသတးဒီးန့ၣ် အဝဲအံၤန့ၣ် လီၤအိၣ်ဝဲဒၣ်လၢပဝဲသ့ၣ်တဖၣ် ပကစံးဘျုးကသးမူကနၢ်ဟူဝဲဒၣ် သရၣ်ဝဲ ဟဲဒီးဝဲဟဲကတိၤလိာ်ဝဲဒၣ်, ဒီးတဘျီဃီပာ်ဖျါထီၣ်ဝဲဒၣ် တၢ်လၢအဝဲထံၣ်ဝဲဒၣ်လၢပၢ်တဂၤအတၢ်အိၣ်မူ appreciate ဝဲဒၣ် ခီဖျိလၢ တၢ်ကတိၤအကျၢၤလၢပၢ်သ့ၣ်တဖၣ်န့ၣ် တၢ်ခွဲးတၢ်ယာ်လၢပၢ်မူတ့ၢ်လံ. အဃိသတးဒီးန့ၣ် ပမ့ၢ်တဲပှၤကဒါက့ၤဝဲဒၣ်လၢတၢ်စံၣ်စိၤပၢ်မုၢ်နံၤ historical event တခါလီၤ လၢပၢ်မုၢ်နံၤန့ၣ် ဘၣ်တၢ်မၤအီၤ စဲးခံန့ၣ် ဒ်မ့ၢ်မုၢ်နံၤ ဒီးအဝဲန့ၣ်ပသ့ၣ်ညါဝဲဒၣ် ကွၢ်ဝဲဒၣ်လၢ research သ့ၣ်တဖၣ်အပူၤန့ၣ် ပာ်ဖျါဝဲဒၣ် ပၢ်အမုၢ်နံၤကကဲထီၣ်ဝဲဒၣ် official ကကဲထီၣ်ဝဲဒၣ်အဝဲအဂီၢ်န့ၣ် ပိာ်မုၣ်လၢအဒုး အတဲဝဲဒၣ် ပမ့ၢ် advocate ဝဲဒၣ် ပာ်ထွဲဝဲဒၣ် ပှၤအမုၢ်နံၤကဲထီၣ်ဝဲလၢပၢ်မုၢ်နံၤအဆၢဖဲန့ၣ်ညါ အါတက့ၢ်န့ၣ် ပကမၤဝဲဒၣ် Father's Day ဒီးအဝဲတဲဝဲ Father's Day အစၢ်န့ၣ် ပကမၤသး Christian Day တနီၤနီၤန့ၣ်တဲဝဲဒၣ် ပမ့ၢ်တဲဝဲဒၣ် ကဲဝဲဒၣ်လံာ်သးမ့ၢ် ပမ့ၢ်ဆိၣ်သတြီၤပၢ်ပၢ်ဒီးပမိၢ်န့ၣ် အါတက့ၢ်န့ၣ် မိၢ်သ့ၣ်တဖၣ်အတၢ်ဂ့ၤတၢ်ဝါဒီးဖိသ့ၣ်တဖၣ် appreciate အါန့ၢ်ဒံးပၢ်န့ၣ် အဝဲန့ၣ်န့ၣ် တၢ်ကွဲးတၢ်ဃုကွဲးဃုထံန့ၣ် အဘၣ်ဖျါလိာ်သးလီၤ. ပှၤတသ့ၣ်ကမ့ၢ်ဝဲဒၣ်လၢပၢ်သ့ၣ်တဖၣ်န့ၣ် တဘျီတခီၣ်န့ၣ် မ့ၢ်ပှၤသ့ၣ်တဖၣ်လၢ harsh words ကတိၤဝဲဒၣ်တၢ်ကတိၤဆူၣ်လၢဖိသ့ၣ်တဖၣ်အဖီခိၣ် ကမ့ၢ်ဧါ. ဘျီတခီၣ်န့ၣ် ကမ့ၢ်ဝဲဒၣ်လၢ မၤဆါဘၣ်ဝဲဒၣ် ဖိသ့ၣ်တဖၣ်အတၢ်အိၣ်မူဘၣ်န့ၣ် တဲတဖၣ်အိၣ်ဝဲဒၣ် ဘၣ်ဆၣ်သနာ်က့န့ၣ် ပှၤလၢအဝဲဒုးအိၣ်ထီၣ်ပၢ်မုၢ်လၢမ့ၢ်ဝဲဒၣ် Sonora Smart Dodd န့ၣ် ဝဲတဲဝဲဒၣ် ကွၢ်ဝဲဒၣ်ပၢ်အတၢ်အိၣ်မူဃီထံၣ်ဝဲဒၣ်ဝဲ မိၢ်လၢပှၤမၤတၢ်ပဂီၢ်အီၤ တၢ်ပဂီၢ်န့ၣ် ပၢ်မုၢ်ဂ့ၤဘၣ်မ့ၢ်ကီ ပှၤတမၤအီၤန့ၣ် ကြၢးမၤဝဲဒၣ်ကီ ပၢ်တကတၢၢ်န့ၣ် ဒ်သိးဒီးမိၢ်သ့ၣ်တဖၣ် အဝဲသ့ၣ်ခံၣ်လီၤသး ဒ်ထွဲကွၢ်ထွဲက့ၤ တူၢ်ဆါကွၢ်ဆါအသး တၢ်လုၢ်ထီၣ်အသးလၢန့ၣ် တကြၢးလၢပပၢ်လုၢ်ဘၣ်ပှ့ၤဒီးမၤဖျါဝဲ ဖိမုၣ်တဂၤအံၤအတၢ်မၤ ဒီးတၢ်ထိၣ်ဒူထိၣ်ကဲၤအီၤဝဲအံၤန့ၣ် ကဲထီၣ်ဝဲဒၣ်လၢမုၢ်မဆါတနံၤဝဲသ့ၣ်တဖၣ်စ့ၢ်ကီးန့ၣ် ပာ်ပသူပာ်သးအဂီၢ် ဒီးပထံၣ်န့ၢ်က့ၤဝဲဒၣ်တၢ်ဘျုးတၢ်ဖှိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကတိၤ ပၢ် ဝဲဟဲကဲထီၣ်ဘၣ်ပၢ်မုၢ်မးတဲဝဲဒၣ် accidentally တမ့ၢ်နီတဂၤ တမ့ၢ်ဘၣ်. ပှၤတနီၤနီၤန့ၣ် သုတကဆိကမိၣ်ဝဲဒၣ် တဘၣ်သူၣ်ဘၣ်သးဝဲလၢကဲထီၣ်ဘၣ်ဝဲဒၣ်ပၢ်အိၣ်, ပှၤတနီၤနီၤန့ၣ် ဒ်န့ၣ် ယကဲထီၣ်ဝဲဒၣ်ပၢ်လီၤ ဒ်ကိးပတဲကလီၤပာ်စၢၤသးပူၤဝဲဒၣ် anyway မ့ၢ်ဒ်လဲၣ်ဒ်လဲၣ်န့ၣ် ပှၤလၢပကဲထီၣ်ပၢ်တဂၤန့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤ လၢအဝဲသ့ၣ်တိၢ်န့ၢ်ထီၣ်ဝဲဒၣ် လၢကစၢ်ယွၤအအိၣ် ပှၤလၢအသ့ၣ်ညါယွၤသ့ၣ်တဖၣ်အဂီၢ်န့ၣ်လီၤ. ပၢ်တၢ်ကတိၤဝဲဒၣ်မ့ၢ်ယရံအဃိ တၢ်ကတိၤဝဲန့ၣ် ကိးပညီအိၣ်ခံမံၤလီၤ. အါတက့ၢ်ပှၤယံၤဖိသ့ၣ်တဖၣ်ပာ်ဖျါဝဲ ကိးပညီလၢမ့ၢ်ဒၣ်တၢခါန့ၣ် တၢ်ပာ်ထွဲ intimacy တၢ်ပာ်ထွဲ ဒီးခံခါတခါ တၢ်ကတိၤအါကိးမ့ၢ်ဒၣ်ပာ်ဝဲ ပာ်ဖျါထီၣ်ဝဲအတၢ်ကိးတၢ် တုၤမ့ၢ်ပှၤတဂၤလၢနကိးအီၤလၢ ပၢ်, ပှၤတဂၤကဘီလၢကျါအံၤ အါစၢၤနၤဒီးအီၤဒ် ဒီးယၤလံ ပတနီၤဘီ နမ့ၢ်ပှၤတဂၤလၢထီဘိန့ၣ် ပကနၣ်အီၤကယူၢ်သးလၢ address အီၤ လၢပှၤ အန့ၣ်မ့ၢ်ဝဲဒၣ် အံၤဒ်န့ၣ် ပှၤယံၤဒ်န့ၣ် ကနၣ်ဝဲဒၣ် ဒီး ပထံၣ်ဘၣ်စ့ၢ်ကီးလၢလံာ်စီဆှံညါပူၤ ပသ့ၣ်မံကိးဝဲပၢ် တမ့ၢ်ထဲလၢပၢ်လၢမ့ၢ်ဝဲဘၣ် အ biological father ဘၣ်, ပၢ်လၢအဟဲ အိၣ်ဖျဲၣ်ထီၣ်အီၤ ဒီးအကဲဝဲပၢ် ပၢ်ဖးဒိၣ်တ့ၢ် ပၢ်အဖု အခိၣ်အနၢ်မ့ၢ်ပၢ်စ့ၢ်ကီးန့ၣ် ဝဲန့ၣ်ကီးလၢပၢ်စ့ၢ်ကီးလီၤ. မ့မ့ၢ်လၢ the Greek တၢ်ကတိၤ ပၢ်ထဲဒၣ် ပၢ်ဝဲ အါတက့ၢ် တၢ်ကတိၤဝဲန့ၣ် အ basic ပမ့ၢ်ဘၣ်တဲဝဲဒၣ် အခီပညီလၢအဘၣ်ထွဲဝဲ တၢ်တခါန့ၣ် တၢ်ပူၤဖျဲး တၢ်ကတိၤလၢပၢ်ထဲဒၣ်ဝဲန့ၣ် တၢ်တခါန့ၣ် ပၢ်ဖးဒိၣ် ပှၤလၢအလုၢ်အီၣ်လုၢ်အီတၢ် nourish ပှၤလၢလုၢ်အီၣ်လုၢ်အီတၢ် ဒီးလၢခံတခါန့ၣ် ပၢ်ဖီတၢ်မနုၤလဲၣ်, ပှၤလၢမ့ၢ်ဝဲဒၣ် provide ကတဲာ်ကတီၤတၢ်, တၢ်လၢအနီၣ်ဂံၢ်ဘၣ်လၢ ဆူဖိဖိဂီၢ်ဖိလံဂီၢ် ကတဲာ်ကတီၤဝဲဒၣ်, ဒီးလၢခံတခါန့ၣ် ပၢ်ဖးဒိၣ်လၢ protect ပှၤလၢအကဒီသဒၢဝဲဒၣ်အဟံၣ်ဖိဃီဖိအဖိအလံၤ, ဒီးလၢခံတခါန့ၣ် ပၢ်ဖးဝဲဒၣ် teacher အလၢပၢ်န့ၣ်မးန့ၣ် ပၢ်မ့ၢ်ပှၤလၢအသိၣ်အသီဝဲဒၣ်အဖိအလံၤ, တၢ်ကတိၤပှၤလၢပှၤကိးလၢပၢ်န့ၣ် အဝဲအၢၣ်လီၤဒၣ်ဝဲန့ၣ်လံ, ဒီးလၢခံတခါန့ၣ် ပၢ်ဖးဝဲဒၣ် disciplinarian ကဘၣ် အဖိသၢန့ၣ် သ့ၣ်ညါမ့ၢ်န့ၣ် သ့ၣ်ညါ, ကဘၣ်သိၣ်ဝဲလီၤ, ကဘၣ်ကဘိၣ်ဖျိး ကဘၣ်ကသိၣ်ဝဲဒၣ်လီၤ, ကဘၣ်တဲအိၣ်လီၤ ကဘၣ်တဲလီၤ ကဘၣ်ဆီၣ်ဝဲဒၣ်, အဝဲန့ၣ်မ့ၢ်ဝဲဒၣ် Greek အတၢ်ကတိၤလၢ patera ပၢ်ဝဲ, ဒီးပဝဲလၢမ့ၢ်ပၢ်ဒိၣ်မးစ့ၢ်ကီးန့ၣ် ဆိကမိၣ်ဘၣ်တၢ်ဝဲအံၤန့ၣ် characteristic ဝဲန့ၣ် ပဝဲဒၣ်လၢပၢ်ခဲလၢာ်ခဲဆ့ အတၢ်အိၣ်မူပူၤန့ၣ်ယက ယပၢ်, မ့မ့ၢ်ဘၣ်ကွၢ်န့ၣ် မ့မ့ၢ်တဲဝဲဒၣ်လၢ Hebrew father အဝဲအံၤ characteristic အိၣ်လၢပူၤကွံာ်လီၤ. ဒ်သိးလၢ Greek အတၢ်ကတိၤ patera characteristic လၢမုၢ်ဂဲၤယဖျါစ့ၢ်ကီး ယပၢ်ဖျါစ့ၢ်ကီး အိၣ်လၢပူၤကွံာ်လီၤ. ဘၣ်မနုၤလဲၣ် ယဲလၢယဂီၢ် ယပၢ်န့ၣ်ဝဲဒၣ် note လၢ ခံဂၤတကပၤ ဒ်သိးပယီၤမူဒါတဲလီၤ နီၢ်မူအတၢ်အံၤန့ၣ် သူအဖံးတီၢ် ယပၢ်ဝဲန့ၣ်လီၤ. ယအဲၣ်ဒိးမ့ၢ်ဒၣ်ယပၢ်ဝဲန့ၣ် ဖိမ့ၢ်ဒီး ယအဲၣ်ဒိးကဲဝဲဒၣ်ပှၤလၢဖိ, ဘၣ်မနုၤလဲၣ်, တၢ်မ့ၢ်ဝဲဒၣ်ပၢ်ဒီးဖိတၢ်ဘၣ်ထွဲ, ဒီးယမၤန့ၢ်ယဲဒၣ် တၢ်လုၢ်အီၣ်လုၢ်အီ, တၢ်ဒီသဒၢ, တၢ်နဒိၣ်တၢ်ကီ, ခဲလၢာ်ခဲဆ့န့ၣ် လၢပှဲၤလၢယဂီၢ်လၢယပၢ်တဂၤန့ၣ် အတၢ်အိၣ်မူလီၤ. ယနာ်လီၤပှၤဖိနီၢ်ဂၤဒဲးလၢအမ့ၢ်ဖိသ့ၣ်တဖၣ်စ့ၢ်ကီးန့ၣ် ပဖံးဘၣ်ဝဲဒၣ်န့ၣ်လီၤ. တထံၣ်ဘူးဝဲဒၣ်တဘၣ်က့ၤလီၤသးလၢယမိၢ်ညီတတီဘၣ်. ဒ်န့ၣ်အသိး ယပၢ်မ့ၢ်အဲၣ်ဒိးသိၣ်သီဝါန့ၣ်န့ၣ် သိၣ်သီဝါ ကဖီလီၤဖိလီၤ တၢ်ဝါဒ်မ့ၢ်စၢ်န့ၣ် အဃိသတးန့ၣ် အါန့ၣ်တကပၤ ယၤန့ၣ် ယအဲၣ်ယပၢ်အါမးလၢယအဲၣ်ယမိၢ် ဘၣ်မနုၤလဲၣ်, ပမ့ၢ်ဘၣ်တဲန့ၣ် ယပၢ်န့ၣ် အါတက့ၢ်ပာ်အိၣ်လၢတၢ်မၤအလီၢ်န့ၣ်တၢ်လီၤ. ဝဲန့ၣ် လၢပတၢ်လၢပတၢ်ပီညါစ့ၢ်ကီး ယပၢ်တိၢ်က့ၤညါညါ, ယပၢ်န့ၣ်ဝဲမၤဝဲဒၣ်မ့ၢ်တၢ် တၢ်မၤအလီၢ်မ့ၢ်တၢ်ကျီ ပှၤထုးထီၣ်ဝဲဒၣ်အံသၣ်တၢ်မၤ, ဒီးအဝဲတၢ်မၤအလီၢ်ဝဲန့ၣ်မ့ၢ်အိၣ်ခံခါ, တၢ်မၤအလီၢ်န့ၣ် လၢပအိၣ်လၢဟံၣ်စ့ၢ်ကီးခါယံာ်ထံလီၤ, အဝဲန့ၣ်အိၣ်ခါယံာ်ထံမးဟဲထံၣ်တဘျီ, တဘျီပူၤလၢန့ၣ် ပမ့ၢ်တၢ်လၢပဟဲထံၣ်အိၣ်လၢဟံၣ်ဖိဒီးစံၣ်လီၤလၢပှၤဘါယွၤ ပဖူဒီးပဆံ ပယၤပဆှီပသး ပဘၣ်ဒိဘၣ်ထံးပသးဝံၣ်တၢ်စ့ၢ် ပဘၣ်ဒံးမးနီၤ, ဘၣ်ဆၣ်တကဲ စးဒ်ယပၢ်တအိၣ်လၢၤဘၣ်, အဝဲန့ၣ် ယကူၣ်ကီၢ်ပူၤဘၣ်ဆၣ်ကနၣ်အ့န့ၣ်န့ၣ်, ဖဲန့ၣ် ပမ့ၢ်တဲဝဲဒၣ်ပှၤမုၢ်ဂ့ၤဂ့ၤလၢ ပမ့ၢ်မၤဝဲဒၣ်တၢ်ပျ့ၤလီၤပ memorial service လၢပဝဲအဂီၢ်မုၢ်ဂ့ၤန့ၣ်န့ၣ်, ဝဲသ့ၣ်တဖၣ် ပတဲသကိးတၢ်မနုၤလဲၣ်န့ၣ်န့ၣ်, ပပၢ်ဝံၤအတၢ်ဆိကမိၣ်အတၢ်ထံၣ် ပပၢ်ပယၢၤလီၤဝဲဒၣ်အဝဲတၢ်အဲၣ်, ဒီးပယၢၤဝဲဒၣ်အဝဲအ vision, ဒီးပယၢၤလီၤဝဲဒၣ်အဝဲအ ethics, တၢ်သိၣ်တၢ်သီတၢ်လၢပာ်ဖျါန့ၢ်ပှၤတဖၣ်န့ၣ်န့ၣ်, မ့ၢ်ပှၤမိၢ်ပှၢ်လၢပမ့ၢ်တၢ်န့ၣ်လီၤ. အဃိဒီးတနံၤညါအံၤန့ၣ် ပဝဲသ့ၣ်တဖၣ်လၢပမ့ၢ်ဝဲဒၣ်ပၢ်သ့ၣ်တဖၣ်, ဒီးပမ့ၢ်ဝဲဒၣ်ဖိသ့ၣ်တဖၣ်လၢအိၣ်ဒီးပၢ်သ့ၣ်တဖၣ်စ့ၢ်ကီးန့ၣ်န့ၣ်, အလီၢ်အိၣ်ဝဲဒၣ်လၢ ပကစံးဘျုးဝဲဒၣ်ပၢ်သ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ်န့ၣ် လံာ်စီဆှံညါပူၤစ့ၢ်ကီးန့ၣ်, ပၢ်သ့ၣ်တဖၣ်အိၣ်ဝဲဒၣ်ဒီးကလုာ်ကလုာ်လၢ အဘၣ်တၢ်ပာ်ဖျါအီၤ ဒီးဖိသ့ၣ်တဖၣ် ပာ်လုၢ်ပာ်ပှာ်ဘၣ်အီၤ ဒီးစံးဘျုးစံးဖှိၣ်ဘၣ်အီၤ ဒီးကဲထီၣ်စ့ၢ်ကီးတၢ်မၤလိအိၣ်အါမးလီၤ. အဃိသတးလၢယဲစ့ၢ်ကီး လၢယတၢ်လဲၤခီဖျိဝဲအံၤတပူၤစ့ၢ်ကီးန့ၣ်, ယဲစ့ၢ်ကီးယဃုထၢထီၣ်ယဲဒၣ်ပၢ် လွံၢ်ဂၤ, လၢအဝဲသ့ၣ်န့ၣ်မ့ၢ်ဝဲဒၣ်ကပုၢ် တၢ်ကတိၤဒ်မ့ၢ်ဝဲဒၣ်ပၢ် ဒီးအဝဲသ့ၣ်ကအိၣ်ဝဲဒၣ်ဒီး တၢ်ကဲကအိၣ်ဘၣ်တၢ်ဂ့ၤတၢ်ဝါဂ့ၤမးလီၤ. သၢတဂၤန့ၣ် ယလိၣ်ဘၣ်ဖးယဲဒၣ် ဒ်သိးကလုၢ်ကဖးဝဲဒၣ်က့ၤ 3 သ့းစၤလနံ အဆၢဒိၣ် 2 အဆၢဖိ 12 12 လီၤ. အဝဲန့ၣ်န့ၣ် မ့ၢ်ဝဲဒၣ်စီၤပီလူး, စီၤပီလူးအတၢ်ကွဲးဝဲဒ်န့ၣ် ဆူပှၤသ့းစၤလနံဖိတရၢအဂီၢ်, ဖဲလၢအဝဲနၢ်ဟူဝဲဒၣ် စီၤတံၤမသ့းတဲအီၤ, စီၤတံၤမသ့းဖီၣ်ကလၢာ်အီၤလၢ အိၣ်ပှၤသ့းစၤလနံဖိသ့ၣ်တဖၣ်န့ၣ် ကိးဒ်အံၤ, တၢ်မၤအသးကိးဒ်အံၤ, အဝဲသ့ၣ်န့ၣ် မ့ၢ်ဃီန့ၣ် အဝဲကွဲးလီၤလံဒီးတဲဝဲဒၣ်လၢ စီၤပီလူးန့ၣ် အဝဲ identify လီၤအသး, ကွဲးလီၤအသးလၢ ဖီၣ်လီၤအသးလၢ မ့မ့ၢ် ပှၤသ့းစၤလနံဖိလၢန့ၣ်န့ၣ် အဝဲဖီၣ်ဝဲဒၣ်လၢ hope, အဃိသတးလၢတၢ်ကတိၤညါ ပဝဲတဲဝဲဒၣ် ဒ်ပၢ်မၤဝဲဒၣ်အသိးအသိး, အဝဲစ့ၢ်ကီးန့ၣ် ခဲအံၤစ့ၢ်ကီးန့ၣ် ပဆၢဂ့ၤသု ဒီး ယကဟ့ၣ်ဂံၢ်ဟ့ၣ်ဘါသု, ဒီးသုကအဲၣ်လိာ်ကွံလိာ်သုသး, သုကရၢကၤမ့ၢ်ယတၢ်စံးဘျုးဒ်ယတၢ်စံးဘျုးအသိး, ဒ်ယဟ့ၣ်ဂံၢ်ဟ့ၣ်ဘါသုအသိး, ဒ်ယဟ့ၣ်သဆၣ်ထီၣ်သုခံအသိး, အဲၣ်ဒိးတၢ်သုသး, ဒီးဒိကနၣ်လိာ်သးသုသး, မၤဖျါထီၣ်ဝဲဒၣ်ကစၢ်ယွၤအလၤကပီၤ အဝဲပာ်ဖျါဝဲဒၣ် အဃိသတးန့ၣ် လၢတၢ်ကတိၤဝဲအံၤ လၢပှၤခရံာ်ဖိသ့ၣ်တဖၣ်လၢသ့းစၤလနံအသိးန့ၣ် ဘၣ်ဝဲအသိးန့ၣ် တနံၤညါအံၤန့ၣ် ပဝဲပှၤခရံာ်ဖိလၢပအိၣ်လၢတၢ်လီၢ်တတီၤအံၤစ့ၢ်ကီးန့ၣ် ပဒိးန့ၢ်ဘၣ်ဝဲဒၣ် တၢ်ဟ့ၣ်ကဆၣ်သ့စ့ၢ်ကီးန့ၣ်လီၤ. ဒီးတၢတခါန့ၣ်ဒီးပာ်ဖျါတၢ်ဖဲန့ၣ် ပၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်ဒ်လဲၣ်, စီၤပီလူးဝဲထိၣ်သတြီၤလီၤသးလၢပၢ်ဒီးပာ်ဖျါဝဲဒၣ်ပၢ်တၢ်ဂ့ၤတၢ်ဝါန့ၣ် တၢတခါန့ၣ်မ့ၢ်ဝဲဒၣ်ဒ်လဲၣ်န့ၣ် ပၢ်မ့ၢ်အမဲာ်ပှၤလၢအလီတလၢဝဲဒၣ်တၢ် protector ပမ့ၢ်ကွၢ်ဝဲဒၣ်လၢလံာ်စီဆှံညါအပူၤန့ၣ်န့ၣ် စီၤကံဒိၣ်အပၢ်ဝဲန့ၣ် ပကသ့ၣ်တဲအီၤ စီၤယိၤအၤ, စီၤယိၤအၤန့ၣ် လၢအဝဲအလီၢ်ဖဲပမ့ၢ်ဘၣ်တဲဝဲဒၣ် ပအိၣ်ဒၣ်န့ၣ် မ့ၢ်ဘၣ်တဲဝဲဒၣ်နီၤ, မ့ၢ်ပှၤတဂၤလၢ လံာ်စီဆှံပာ်ဖျါဝဲဒၣ်န့ၣ် ပှၤနာ်န့ၢ်အီၤ, ဝံၤဒီး ပှၤဖှီၣ်ခံ အဝဲမ့ၢ်ဝဲဒၣ်ပှၤအဖှီၣ်တဂၤ ဒီးဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ်မ့ၢ်ပှၤလၢဘါဝဲဒၣ်အတၢ်ဂီၤ, ဘါဝဲဒၣ်ပၢ်လၢ်တၢ်ဂီၤ, လံာ်စီဆှံပာ်ဖျါဝဲဒၣ်, ဒီးအဝဲသ့ၣ်အဒုၣ်အဒါ, အဝဲသ့ၣ်အဒုၣ်အဒါန့ၣ်မ့ၢ်ဝဲဒၣ် ပှၤမံဒံယၣ်ဖိသ့ၣ်တဖၣ်. အဃိသတးန့ၣ် လံာ်စီဆှံပာ်ဖျါဝဲဒၣ်လၢ ပမ့ၢ်ဘၣ်တဲဝဲဒၣ် ပမ့ၢ်ဖးဝဲဒၣ်လၢစံၣ်ညီၣ်ကွီၢ် 6 ညါပူၤ ပကထံၣ်ဝဲဒၣ်စီၤကံဒိၣ်န့ၣ် အဝဲဘၣ်လဲၤ မ့ၢ်ဘၣ်တဲဝဲဒၣ် စဘါအိၣ်ချ့တၢ် မ့ၢ်ဘၣ်တဲဝဲဒၣ် လဲၤဟံးန့ၢ်လီၤဝဲဒၣ် မုၢ် လၢပှၤလဲၤမၤဝဲဒၣ်စပံးထံလီၤ wine press, တၢ်လၢ wine press န့ၣ် ပှၤမၤအီၤလၢတြီလၢ်, မ့မ့ၢ်ပှၤဟ့ၣ်မူ ပှၤဆွံးမူဒီးပှၤဟ့ၣ်လီၤအီၤန့ၣ် ပှၤဟ့ၣ်အီၤလၢကစၢၢ်ခိၣ်ဒ်သိးဒီး ကလံၤမံခဲန့ၣ်န့ၣ် အဖံလၢကလံၤသသး အသးလၢပအိၣ်လၢသသးလီၤ. ဘၣ်ဆၣ်လံာ်စီဆှံပာ်ဖျါဝဲဒၣ် အဝဲသ့ၣ်အိၣ်တၢ်ဒီးအံၤဒီးဟ့ၣ်ဝဲအံၤဘၣ်, ပှၤအိၣ်ပှၤဆိးပှၤပျံၤတၢ် ပှၤဘၣ်မၤတၢ်လၢတၢ်ပျံၤတၢ်ဖုးအပူၤဒီး နတၢ်မၤလၢနမၤလၢနနီၢ်ကစၢ်ဒီးမး, နဘၣ်ဂ့ၤဘၣ်ဖုးဝဲဒၣ်ပှၤလၢအအိၣ်ဆိးနၤန့ၣ်ဘၣ်. အဃိသတးန့ၣ် စီၤကံဒိၣ်ဘၣ်လဲၤဟ့ၣ်ဝံလၢတြီလၢ်, လဲၤဟ့ၣ်ဝံလၢတြီလၢ်န့ၣ် ကလံၤသးကယဲၢ်ဧါ, ကလံၤတဟဲလီၤအိၣ်, ကလံၤတဟဲဘၣ်စီၤဒီး အဝဲသ့ၣ်ပ့ၤပာ်ဝဲဒၣ် လံာ်စီဆှံပာ်ဖျါဝဲဒၣ်. ဘၣ်ဆၣ်သနာ်က့န့ၣ် ဖဲလၢအဝဲဟ့ၣ်မူဟ့ၣ်သးအလီၢ်န့ၣ် ကစၢ်ယွၤကဟဲလီၤဖျါထီၣ်သးလၢအီၤ, ဒီးဟ့ၣ်အီၤ ပမ့ၢ်ဘၣ်တဲမၤလီၤအီၤလၢအဝဲန့ၣ် မၤဟးဂီၤကွံာ်ဝဲဒၣ် ပၢ်လၢ် အတၢ်ဘူၣ်တၢ်ဘါလီၤ, ဒီးအဝဲန့ၣ်ကကဲထီၣ်ဝဲဒၣ်ပှၤအကိာ်လၢကဒုးသ့ၣ်ညါဝဲဒၣ် ထံဖိကီၢ်ဖိ ပမ့ၢ်ဘၣ်တဲဝဲဒၣ်ပှၤကလုာ်သ့ၣ်တဖၣ်, ပှၤအံၣ်စရ့လးဖိသ့ၣ်တဖၣ်လၢကသ့ၣ်ညါယွၤ. အဃိသတးန့ၣ် နၢ်ကီၢ်န့ၣ် ကံဒိၣ်အဝဲဟဲ မၤဟးဂီၤဝဲဒၣ်တၢ်လုၢ်လီၢ်ဖဲန့ၣ်, ပမ့ၢ်ဘၣ်တဲဝဲဒၣ်အၡ့ရၤသ့ၣ် လၢပှၤကွဲးလီၤဂာ်ဝဲဒၣ်အၡ့ရၤအဂီၢ်, လဲၤမၤလီၤပှဲၤခဲလၢာ် နၢ်ကီၢ်ဆၢ မၤဝဲလၢမုၢ်ဆါခီန့ၣ်, တုၤလၢဂီၤခီတၢ်ဂၤတၢ်ဘၣ်လီၤပှဲၤအဂီၢ်န့ၣ် ဝဲဒၣ်န့ၣ် ပှၤလၢအမၤတၢ်ကပၤန့ၣ် မၤသ့ၣ်ညါလၢစီၤကံဒိၣ်န့ၣ် ပှၤတဲဒၣ်လၢပှၤကမၤတ့အီၤလီၤ. ဖဲန့ၣ်အခါန့ၣ် ကဘၣ်စီၤယိၤအၤ, ယိၤအၤအဝဲန့ၣ် ဟဲထီၣ်တၢ်ဝဲတဲဝဲဒၣ် သုဘၣ်မၤသံဖိခွါအဂ့ၢ်ဒ်အံၤ, တၢ်ဂ့ၢ်ဝဲန့ၣ် တၢ်လၢအမၤအသးအခဲအံၤဝဲန့ၣ် မ့ၢ်ဒၣ် ပၢ်လၢ်ဒီးစီၤကံဒိၣ်အကါ အဝဲတဲဝဲ လၢအဝဲန့ၣ်တမီၢ်ခံဂၤအဘၢၣ်စၢၤ တၢ်ဂ့ၢ်ဂၤလီၤ. အဃိသတးန့ၣ် နမ့ၢ်ကဲထီၣ်သး ရှဲရှဲတဲာ် အမ့ၢ်အဲၣ်ဒိးကဲထီၣ်လၢဘၣ်တူၢ်ဘၣ်ညီပၢ်လၢ်ဒီးစီၤကံဒိၣ်ကါလီၤ. အတၢ်ဖံးတၢ်မၤတဘၣ်စဲးလီၤ သုဘၣ်တဲဘၣ် လူၤတၢ်အံၤစီၤကံဒိၣ်ဘၣ် အဝဲဆၢထၢၣ်ဝဲဒၣ်လၢအဖိခွါအဂီၢ်, ဒီးတဘျီလၢအဖိခွါ ဒီးတဘျီဃီန့ၣ်န့ၣ် တဲဝဲဒၣ် ယူၤနံၤအဖိမံၤတဘျီဃီလၢ စီၤကံဒိၣ်န့ၣ် ဘၣ်တၢ်ယူၤနံၤမံၤ အမံၤအနီတခါလီၤ. လၢမ့ၢ်ဝဲဒၣ် စီၤယရူၤဘၤလး, အခီပညီန့ၣ် မ်ဘၤလးလိာ်ကွီၢ်ဒၣ်အတၢ်တက့ၢ်. ဘၤလး မ့ၢ်အဲၣ်ဒိး ဖြေရှင်း ဝဲဒၣ် မ့ၢ်အဲၣ်ဒိး မၤတၢ် မ်ပမၤတၢ်ဝဲအတၢ် တလိၣ်လၢပှၤအဂၤဘၣ်. အဝဲန့ၣ်ပာ်လၢဝံစီၤယိၤအၤ ဆၢထၢၣ်ဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်အမဲာ်ညါ တပျံၤတၢ်ဘၣ်, တဘျီတဒၢဝဲဒၣ်အပိာ်ပာ်အဃိသတးန့ၣ်န့ၣ် ပကထံၣ်ဘၣ်ဝဲလၢ ပၢ်အဝဲအံၤန့ၣ်န့ၣ် တမ့ၢ်ပၢ်လၢ အဒီသဒၢအဖိခွါယိယိဘၣ်, ဟ့ၣ်ဝဲဒၣ် physical security တၢ်လၢအနီၢ်ခိအနီၢ်ကစၢ်တၢ်အိၣ်သးသ့ၣ်တဖၣ်အဂီၢ်န့ၣ် ဒီသဒၢဝဲဒၣ်, ဒီးမၤဝဲဒၣ်ဒ်သိးဒီးဖိခွါန့ၣ် တကဘၣ်ဘၣ်ထံၣ်ဝဲဒ်သိး ပကထံၣ်ဘၣ်ဝဲဒၣ်န့ၣ် အဝဲန့ၣ်န့ၣ် ပထံၣ်ဘၣ်စ့ၢ်ကီးလၢပပၢ်ဂ့ၤတဖၣ်အတၢ်အိၣ်မူန့ၣ်လီၤ. ဒ်သိးဒီးပနီၢ်ကစၢ်တဘၣ်ဘၣ်ထံၣ်, ဒ်သိးဒီးတၢ်တဟဲမၤတၢၢ်ပှၤအဂီၢ်န့ၣ်ဘၣ်န့ၣ် တမ့ၢ်ထဲလၢမိၢ်ဘၣ်, ပၢ်သ့ၣ်တဖၣ်န့ၣ် ဟံးန့ၢ်မူဒါဒီးကဲထီၣ်ပှၤလၢဒီသဒၢပှၤန့ၣ် မ့ၢ်တၢ်လၢ ပဝဲဖိလံၤသ့ၣ်တဖၣ်လၢမုၢ်မဆါတနံၤညါအံၤ ပထံၣ်မူက့ၤ ဒီးတဘျီဃီန့ၣ် ဒီးပတိၢ်လိာ်ဘၣ်က့ၤ ဒီးပစံးဘျုးဘၣ်က့ၤပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလၢခံတခါန့ၣ်န့ၣ် တၢ်လၢပၢ်သ့ၣ်တဖၣ်န့ၣ် ဒ်သိးဒီးဖုဒီး တၢ်ကတိၤခံဖျၢၣ်လၢအမၤဒီးပၠးထဲရၣ်ပပာ်ဖျါဝဲန့ၣ်လီၤ. ထီဘိန့ၣ်မ့ၢ်ပှၤသ့ၣ်တဖၣ်လၢ အသိၣ်သီအဖိအလံၤ disciplinarian ဒီးမ့ၢ်စ့ၢ်ကီးဒ်သရၣ်စိသ့ၣ်တဖၣ်လၢအသိၣ်ဖိလံၤလၢဟံၣ်ဖိဃီပူၤ, ဒီးတဘျီဃီန့ၣ်န့ၣ် နဲၣ်ဒိဝဲဒၣ်ဖိသ့ၣ်တဖၣ်အကျဲန့ၣ်လီၤ. ပၢ်သ့ၣ်တဖၣ်န့ၣ် ကအိၣ်ဒီးတၢ်ဒုးတၢ်ယၤန့ၣ်လီၤ. အဃိန့ၣ် ပကထံၣ်ဘၣ်လၢပၢ်ကနၣ်ကျဲန့ၣ် ပမ့ၢ်ဖးဝဲဒၣ်လၢ လံာ်ခံစီၤပၤအဆၢဒိၣ် 10 န့ၣ်န့ၣ် လံာ်ယံးရမံယၤ 34 အပူၤန့ၣ် ဝဲဒၣ် စီၤယိၤနၤတၢ် ပၢ်ဝဲစ့ၢ်ကီးန့ၣ် ပှၤတသ့တဲအီၤဒ်သိးမ့ၢ်ဝဲဒၣ် ပှၤကရၢယိၤသးဒီး ယၤကိာ် ပတသ့သ့ၣ်ညါအီၤခဲဆၢဘၣ်. ယိၤနၤတၢ် စီၤယိၤနၤတၢ် လၢမ့ၢ်ဝဲဒၣ်ပၢ်ဝဲအံၤန့ၣ် လံာ်စီဆှံပာ်ဖျါဝဲဒၣ်လၢ စီၤယံးရမံယၤ ဝံယံးရမံယၤ ပာ်ဟ့ၣ်အဒိ ဒီးပာ်ပာ်အီၤဒ်မ့ၢ်ဝဲဒၣ်ပှၤလၢအလီၤပှီၢ်လိၤ ဒီးသိၣ်က့ၤသီက့ၤဝဲဒၣ်ပှၤယူဒၤဖိခဲလၢာ်လၢပၢ်တဂၤအံၤအဃိလီၤ. ဒီးလၢယိၤနၤတၢ်န့ၣ် အဝဲအံၤန့ၣ် မ့ၢ်ပၢ်တဂၤလၢ အအိၣ်ဒီးတၢ်သိၣ်လိလၢအဂ့ၤ, ဒီးဝဲသိၣ်လိတၢ်တဘီ ဘီဘၣ်တဘီန့ၣ် ဖိသ့ၣ်တဖၣ်ကနၣ်အီၤ, ဖိသ့ၣ်တဖၣ်ကနၣ်ဒီး တမ့ၢ်ဖျါထီၣ်လၢအနၢ်လၢအဝဲအံၤဒီးဖျါထီၣ်လၢအံၤတခီဘၣ်. လိၣ်လီၤဆူအဝဲသ့ၣ်အသးပူၤ, ဒီးတဘျီဃီ လၢအဝဲသ့ၣ်အတၢ်အိၣ်မူပူၤ အဝဲသ့ၣ်ဒုးတထၢဝဲဒၣ်န့ၣ် ဖဲလၢစီၤပၤယဟိယၤက့ၤ မၢလီၤဝဲဒၣ်စီၤယံးရမံယၤ ဝံယံးရမံယၤလၢကလဲၤဝဲဒၣ်ဆူ ပှၤရ့ကး Rechabites ပှၤရ့ကးဖိသ့ၣ်တဖၣ်အအိၣ် ပအဲၣ်ဒိး speak ထံခါန့ၣ် ပှၤရ့ကးဖိသ့ၣ်တဖၣ်တဲဝဲဒၣ် ပပၢ်စီၤယိၤနၤတၢ် ပဘၣ်တဲဝဲဒၣ် မၤလီၤတ့ၢ်ပှၤလၢ တဘၣ်အိၣ်စပံးထံတဂ့ၤ, တဘၣ်ကူၣ်စပံးထံတဂ့ၤ, အဝဲအံၤတဲပှၤ ပမၢပဟးဆှဲးဝဲဒၣ် အဝဲအံၤ ပမ့ၢ်စံၣ်လီၤသီသီအခါန့ၣ် ပမ့ၢ်ဝဲဒၣ် ပမ့ၢ်နပာ်အဝီယံာ်လီၤတစဲးစိၤဝဲန့ၣ်န့ၣ် ပဝီထီၣ် ပမၤမုာ်နၤ, နသးကဟါမၢ်, နတၢ်သ့ၣ်ညါကဟါမၢ်, ဝံၤဒီးနကဝီမ့ၢ်နအါ ပမၤစၢ်နၤအံၤ ကလီၤမူဒံးဘၣ်တဘီ, အဝဲတဲဝဲဒၣ်. အဃိသတးန့ၣ်န့ၣ် ပပာ်မၤလိာ်တ့ၢ်ပှၤဝဲအံၤ အဃိသတးန့ၣ် မ့ၢ်ဟ့ၣ်ပှၤဘၣ်ဆၣ်ပစံးဘျုးတၢ် ပတအီအီၤဘၣ်. အဃိန့ၣ် ဝံယံးရမံယၤမၤမူတၢ်အံၤတဘျီဃီန့ၣ် အဝဲန့ၣ် စံးတဲကဒါက့ၤဝဲဒၣ်ပှၤယူဒၤဖိန့ၣ်လဲၣ်. ယၤ ကစၢ်ယွၤစ့ၢ်ကီးတဲဝဲဒၣ်, ယတဲသုတၢ်, ယဟ့ၣ်သုတၢ် ဒီးနံၤနံၤလၢမုၢ်ဂီၤနံၤလၢမုၢ်ဆါ, ဘၣ်ဆၣ်သုတကနၣ်ဘၣ်လီၤ. ပှၤရ့ကးဖိလၢ အပၢ်တဲအီၤဒၣ် တၢ်ကတိၤဝဲအံၤ စိာ်မူဝဲတုၤလၢအဖိစိၤလံၤစိၤ, အဝဲသ့ၣ်အဆွေမျိုး ပှၤလၢပှၤကိးအီၤလၢပှၤရ့ကးဖိန့ၣ်တဖၣ် တၢ်မၤလိာ်ဝဲန့ၣ် ဒိကနၣ်ဝဲဒီး ကမၤဘၣ်ဝဲလ့ၤတက့ၢ်ဘၣ်န့ၣ်လီၤ. အဝဲအံၤန့ၣ် ပကထံၣ်ဘၣ်ဒၣ်လၢဒဲး ပၢ်တဂၤအံၤန့ၣ် ကတိၤတၢ်လၢဖိဒ်လဲၣ် ပသ့ၣ်ညါသ့လီၤ. တုၤမ့ၢ်နကတိၤတၢ်ဒီးပှၤအဲၣ်ဒိးကနၣ်ဒီးပှၤအဲၣ်ဒိးမၤဝဲန့ၣ် ပာ်ဖျါထီၣ်ဝဲဒၣ် personality လၢအဂ့ၤလၢအိၣ်ဝဲလၢစီၤယိၤနတၢ်အပူၤလီၤ. ခီဖျိလၢပၢ်တဂၤအံၤအတၢ်အိၣ်မူအဃိသတး ဖိသ့ၣ်တဖၣ်မၤန့ၢ်ဘၣ်တၢ်မနုၤလဲၣ်, moral security တၢ်ပသ့ပဝးဝဲန့ၣ် အိၣ်ထီၣ်ဘၣ်ဝဲအသးပူၤ, မုၢ်မဆါတနံၤညါအံၤ society အံၤ ပ moral security လီၤ. ပလံာ်စီဆှံညါပူၤ တၢ်ဂ့ၤတၢ်ဝါ, ပှၤလၢအသ့ၣ်ညါယွၤသ့ၣ်တဖၣ်ဟ့ၣ်ဝဲဒၣ် moral security ဒ်သိးဖဲ ပကွၢ်ဝဲဒၣ်ဒိလၢဖဲအံၤ secular world ညါပူၤ, ဝံဘၣ်တဲဝဲဒၣ် ဒ်သိးဒီး ဖိသ့ၣ်တဖၣ် premarital အိၣ် ဝံဘၣ်တဲဝဲဒၣ် တၢ်ဘျီကမၣ် လဲၤတၢ်ကရူၢ်ကမၣ် ပှၤဒၢဆူၣ်တၢ်ဒ်သိးကဝီၤန့ၣ်န့ၣ် သုမ့ၢ်အိၣ်ဃုာ်လီၤသုတၢ်န့ၣ် သုတၢ် condone moral security ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်ကတိၤန့ၣ် လံာ်စီဆှံတၢ်မ့ၢ်တၢ်တီတဲဝဲဒၣ် တၢ်ဝဲအံၤန့ၣ် ဂ့ၤအါမး ပလုၢ်ယွၤကလုၢ်ကမၤအီၤတဂ့ၤ that is moral security န့ၣ် အဃိသတးန့ၣ် အဃိသတးပကထံၣ်ဘၣ်ဝဲဒၣ်လၢ ယိနတၤအတၢ်ကတိၤဝဲန့ၣ် ဖိသ့ၣ်တဖၣ်ဟံးန့ၢ်ဝဲဒၣ်လၢအသးပူၤ ဒီးပာ်အီၤဝဲ တၢ်လၢမၤကွဲအနၢ်ပၢၢ်န့ၣ် တုၤလၢအဝဲသ့ၣ်သးပူၤ ပကဒီကီလၢအဝဲသ့ၣ်အသးပူၤန့ၣ် ဖံးမၤအီၤဝဲဒီးလဲၤဝဲ ဒီးဒိကနၣ်ပှဲၤန့ၣ် မၤနၢမၤပှဲၤန့ၢ်ဝဲ အတၢ်ကဲဘၣ်ဝဲန့ၣ် ပကထံၣ်ဘၣ်ဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်မနုၤလဲၣ်န့ၣ် မ့ၢ်ဝဲဒၣ်ပပာ်အတၢ်ကတိၤ အတၢ်သိၣ်လိ ဒီးအတၢ်လဲၤအဃိန့ၣ်လီၤ. ပစံးဘျုးဘၣ်ဘၣ်ဒီးပှၤဒ်န့ၣ်စ့ၢ်ကီးန့ၣ်လီၤ. ဒီးလၢခံ ပၢ် လၢအပာ်ဖျါန့ၢ်ပှၤ ပၢ်အကါခဲအံၤဒီးပာ်ဖျါဝဲဒၣ်စီၤဒၤဝံး, တၢ်လၢစီၤဒၤဝံးန့ၣ် ဒ်မးတဲန့ၣ် စီၤခရံာ်ပူၤမ့ၢ်ဖးဝဲဒၣ်လၢလံာ်စီဆှံပာ်ဒ်အမး လံာ်စီၤဒၤဝံးယဲ အမၤအီၤဆှၢလၢဘၣ်တၢ်လၢစဲး အပာ်ဖျါအါဒံလီၤ. ဘၣ်ဆၣ်မ့မ့ၢ်လၢလံာ်ကွဲးနီၣ်တၢ်ညါပူၤ စီၤဒၤဝံးယဲအမၤဆှၢအီၤ လုံးဝ စီၤဒၤဝံးအတၢ်သဘျ့တဘှါန့ၣ် ပာ်ဖျါအီၤ မ့ၢ်တခီန့ၣ် ပပာ်ဖျါအီၤထဲအဂ့ၢ်လီၤ. စီၤယဲစ့ၢ်ကီးန့ၣ် ပပာ်ဖျါဝဲဒၣ် ဒၤဝံးအဂ့ၢ်လၢအဂ့ၢ် ပၢ်လၢအဂ့ၢ် ပၢ်လၢထီဘိန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါ ဟ့ၣ်ဆူၣ်ထီၣ်အဖိအသး တၢ်လၢစီၤဒၤဝံးန့ၣ် အဝဲန့ၣ် သ့အဲၣ်ဒိးအိးလီၤဝဲဒၣ်တၢ်ဂ့ၢ်လီၤ. ဘၣ်ဆၣ်သနာ်က့န့ၣ် လံာ်စီဆှံပာ်ဖျါဝဲဒၣ်လၢ ကစၢ်ယွၤတဲအီၤ နစုဝဲအံၤ မ့ၢ်အုၣ်လီၤဘၣ်ဝဲဒၣ်တၢ်ဂ့ၢ်အဃိဒၣ်လဲာ်န့ၣ် ယတဟ့ၣ်နၤအခွဲးလၢနကအိးထီၣ်တၢ်မၤလၢၤဘၣ်ဆၣ် နဖိခွါအလဲၣ် နဖိခွါအစိၤန့ၣ် စီၤလိမိၣ်အစိၤန့ၣ် အိးထီၣ်ဝဲဒၣ်တၢ်မၤလၢၤဝဲဒၣ်လီၤ. ပာ်ဖျါဝဲဒၣ် အဃိသတးန့ၣ် ဖဲလၢပမ့ၢ်ဖးဝဲန့ၣ် ဟံးကွဲးနီၣ်ဒၣ် အဆၢဒိၣ် 28 အပူၤ ပကထံၣ်ဘၣ်ဝဲဒၣ်လၢ အဝဲကိးဖှိၣ်ဝဲဒၣ် အပှၤဂီၢ်မုၢ်တဖၣ် ဃုာ်ဒီးအဖိခွါ စီၤၡလိၤမိၣ်ဝဲအံၤ, ဒီးပှၤဂီၢ်မုၢ်သ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်န့ၣ် စီၤၡလိၤမိၣ်ပာ်ဖျါကဲခိၣ်နၢ်သ့ၣ်တဖၣ် ဒီးဖဲန့ၣ်အခါန့ၣ် စီၤဒၤဝံးကတိၤတၢ်န့ၣ် ကတိၤတၢ်န့ၣ် ကိးထီၣ်ဝဲဒၣ် ပှၤဂီၢ်မုၢ် ပမ့ၢ်ဘၣ်တဲက့ၤဒၣ် အဝဲအရာရှိလၢ ကိးဝဲဒၣ်လၢ brother ကိးဝဲဒၣ်လၢ ဒီပုၢ်ဝဲၢ်ခွါသ့ၣ်တဖၣ်, ယဒီပုၢ်ဝဲၢ်သ့ၣ်တဖၣ်, ဝဲ address ဝဲဒၣ်န့ၣ်, ဒီးဝဲတတိၤတၢ်တစ့ၢ်ကီးအိၣ်လၢအလီၢ်ပစိာ်အဖီခိၣ်ဘၣ်, မ့မ့ၢ်ဟဲလီၤလၢပှၤကညီသ့ၣ်တဖၣ်အခိၣ်ဖးလၢ်, ဒီးဆၢကတီၢ်ကတိၤတၢ်တဲဝဲဒၣ် ယနၢ်ပၢၢ်နီၤ, ယဲန့ၣ် ယတအိၣ်မူဘၣ်လၢၤဘၣ်, ယမ့ၢ်တအိၣ်မူဘၣ်လၢၤဒီး ယဲစ့ၢ်ကီးန့ၣ် တအိးထီၣ်ဘၣ်တၢ်လုၢ်ဟံၣ်လၢၤ, ဘၣ်ဆၣ် ယဖိခွါအစိၤန့ၣ် အဝဲကဘၣ်မၤဝဲလီၤ. အဝဲမၤစၢၤအီၤလီၤ, မၤစၢၤတၢ်ယဖိခွါ, ဒီးကဲထီၣ်လံအဝဲအဂီၢ် တၢ်မၤစၢၤဆီၣ်ထွဲအီၤ, အဝဲတဲဝဲဒၣ်လၢဖိခွါန့ၣ် အတဘျီဃီဒီး တဘျီဃီန့ၣ် ကဲကဒီးဝဲဒၣ်ဖိခွါန့ၣ်လဲၣ်, ပၢ်စူၢ်နသး, တၢ်လၢလံာ်စီဆှံပူၤတၢ်ကတိၤလၢမ့ၢ်တဲ ပၢ်စူၢ်နသး တံၤတဖီၣ်တၢၢ်တဂ့ၤ, လံတၢ်ဂ့ၤတၢ်ကျိၤန့ၣ် ကစံးဖါတက့ၢ်လၢလံာ်ယဲၢ်မိၤၡ့ဒီးယိၤၡူပူၤ, ဒီးပကထံၣ်ကဒီးအီၤလၢလံာ်ခံကွဲးနီၣ်တၢ်ဝဲအပူၤ, အဝဲန့ၣ်န့ၣ် စီၤဒၤဝံးတဲဖိခွါ, လံတၢ်တဂ့ၤ, တံၤတဖီၣ်တဂ့ၤ, ပၢ်စူၢ်နသးတဂ့ၤ, ယွၤကမၤတၢ်ဝဲလီၤ. ယွၤတလီၤစၢ်ဘၣ်လၢနီၢ်ဘၣ်. God never weak. ကစၢ်ယွၤန့ၣ် ကစၢ်အါမ့ၢ်တဖျၢၣ်တီၢ်မၤလၢနီၢ်ဘၣ် အဝဲန့ၣ် ကဲထီၣ်ဝဲဒၣ်တၢ်မၤစၢၤ ဘၣ်အကဟီၣ်ဖးဒိၣ်လၢ စီၤၡလိၤမိၣ်အဂီၢ်ဒီး အဝဲန့ၣ် ကဲထီၣ်ဝဲဒၣ်စီၤပၤမ့ၢ်ဂ့ၤ ကဃုထီၣ်ဝဲဒၣ်တၢ်လုၢ်ဟံၣ်မ့ၢ်ဂ့ၤလီၤ. အဝဲန့ၣ်ပကထံၣ်ဘၣ်လၢ တၢ်လၢ စီၤပၤ လၢအမ့ၢ်ဝဲဒၣ်ပၢ် စီၤဒၤဝံးဟ့ၣ်ဝဲဒၣ်ဖိခွါဝဲန့ၣ် ဟ့ၣ်ဝဲဒၣ် emotional security. တၢ်လၢ emotional security ဝဲန့ၣ် မၤတၢ်လၢပှၤကညီဂ့ၤမ့ၢ်ဒၣ် အဆိကမိၣ်ဒီးတၢ်ပာ်သးဝဲ တရံးအသးလၢဝဲန့ၣ် ဟ့ၣ်ဝဲဒၣ်တၢ်မနုၤလဲၣ်န့ၣ် ဟ့ၣ်ဝဲဒၣ် စီၤၡလိၤမိၣ် self confidence ဒီးတဘျီဃီန့ၣ် အဝဲထံၣ်လီၤအသး လၢမ့ၢ်ဝဲဒၣ် self worth ယလုၢ်ယပှ့ၤဘၣ် ယနီၢ်ကစၢ်ဒၣ်ဝဲ ယကၢကီၢ်ဝဲဒၣ်လၢယမ့ၢ်ပှၤလၢအဃုထီၣ်ဝဲဒၣ်ယွၤအတၢ်လုၢ်ဟံၣ် တၢ်ဝဲန့ၣ် ဟဲပိာ်ထီၣ်လၢအဝဲအသးပူၤ ခီဖျိလၢပၢ်ယွၤအတၢ်ကတိၤအဃိသတးန့ၣ် လံာ်စီဆှံပာ်ဖျါလၢအဝဲမ့ၢ်ပှၤတဂၤလၢအဃုထီၣ်ဘၣ်ဝဲဒၣ် တၢ်လုၢ်ဟံၣ်လၢ ပှၤဂီၢ်မုၢ်သ့ၣ်တဖၣ် လဲၤရ့ဒီးဘၣ်ဘၣ်ဒီးကစၢ်ယွၤအဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပထံၣ်ဘၣ်ဝဲဒၣ် ပၢ်ဒ်အသိးသ့ၣ်တဖၣ်လၢပသိးကျါစ့ၢ်ကီးအအိၣ်ဝဲ လၢမုၢ်မဆါတနံၤညါအံၤ လၢအကဲထီၣ်ဝဲဒၣ်ပှၤလၢအဟ့ၣ်ပှၤ emotional security သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပၢ်လၢအက့ၤကဒါ ပမ့ၢ်ယအဲၣ်ဒိးတဲဝဲဒၣ်စီၤယၤ အဝဲဒၣ်န့ၣ် ပထံၣ်ဘၣ်လၢလံာ်မ့ၢ်ဖးဝဲဒၣ်န့ၣ် တၢမိၤၡ့ညါအပူၤ ပထံၣ်ဘၣ်လၢအဝဲဆိၣ်ဂ့ၤဝဲဒၣ်အဖိခံဂၤ 17 ညါအပူၤန့ၣ် ဆိၣ်ဂ့ၤအဖိခွါခံဂၤ 11 ဂၤကလီၤအိၣ်လံမး တဲဝဲဒၣ် စီၤယိၤဟၣ်ပှၤတနီၤနီၤကဆိကမိၣ်ဝဲဒၣ်လၢ တၢ်လၢစီၤယိၤၡါန့ၣ် မၤန့ၢ်ဝဲဒၣ်တၢ်ဆိၣ်ဂ့ၤလီၤ တမ့ၢ်ဘၣ်. စီၤယိၤၡါစ့ၢ်ကီးန့ၣ် မၤန့ၢ်ဝဲဒၣ်တၢ်ဆိၣ်ဂ့ၤ ဒ်သိးဒီးစီၤယၤ ဒီးစီၤအံၤစဲးဆိၣ်ဂ့ၤဝဲဒၣ် အဖိခွါ 10 ဂၤအံၤ အအိၣ်စ့ၢ်ကီးန့ၣ်လီၤ. စီၤယၤကိာ်မၤန့ၢ်ဝဲဒၣ်တၢ်ဆိၣ်ဂ့ၤဝဲအံၤ ဒီးစီၤယိၤၡါစ့ၢ်ကီးမၤန့ၢ်တၢ်ဆိၣ်ဂ့ၤဝဲ အဃိသတးန့ၣ် မ့ၢ်ကဖးကဒီးက့ၤဝဲဒၣ်လၢ လံာ် 1 မိၤၡ့ 28, 29 အပူၤန့ၣ် အဝဲဆိၣ်ဂ့ၤအဖိတဂၤဘၣ်တဂၤ တဂၤတဂၤလီၤ. ခီဖျိလၢအဝဲသ့ၣ်အတၢ်မဲာ်တၢ်ညါအပူၤန့ၣ် အဝဲသ့ၣ်ဆိၣ်ဂ့ၤအဖိသ့ၣ်တဖၣ်စ့ၢ်ကီးန့ၣ် လီၤဆီဝဲဒၣ် ဖိတဂၤန့ၣ် အဝဲဟ့ၣ်ဝဲတၢ်ဂ့ၤတၢ်ဝါန့ၣ်န့ၣ် အဝဲဆိၣ်ဂ့ၤဝဲန့ၣ် ဒ်သိးကဲယူဒၤစ့ၢ် နီၢ်တလီၤဂာ်လၢတဒီး ခ့ယုၢ်တဖၣ်လၢအသူဝဲဒၣ် ဘၣ်လၢခ့ယုၢ် favor န့ၣ်ဝဲဒၣ် king နီၤ အန့ၣ်ပကစံးလီၤဝဲ အဃိသတးဒီးန့ၣ် လံာ်စီဆှံညါန့ၣ် ပာ်ဖျါဝဲဒၣ်ပၢ်သ့ၣ်တဖၣ်န့ၣ် ကွၢ်ဝဲဒၣ်ဖိတဂၤဘၣ်တဂၤ ဒ်အဝဲသ့ၣ်အတၢ်မဲာ်တၢ်သိးဒီးဆိၣ်ဂ့ၤဝဲဒၣ် ဒီးဖိသ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်သ့ၣ်တဖၣ်လၢထံၣ်ဘၣ်ဝဲဒၣ်န့ၣ်လီၤ. အဃိဒီးန့ၣ်န့ၣ် ဒ်ပၢ်သ့ၣ်တဖၣ်ကဲထီၣ်တ့ၢ်ဝဲဒၣ်ပှၤလၢအဟ့ၣ်ထီၣ်ဝဲဒၣ်ဖိသ့ၣ်တဖၣ်အဂီၢ်န့ၣ် အဝဲသ့ၣ်ဃုအိၣ်ထီၣ်န့ၢ်ဝဲဒၣ် moral security, physical security, emotional security တဘျီဃီန့ၣ် ကဲထီၣ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါလၢ ဖိဒံသ့ၣ်တဖၣ်အဂီၢ်န့ၣ်စ့ၢ်ကီးန့ၣ် ယကထံၣ်ယဲဒီးပကဘၣ်ဟးထီၣ်ဝဲဒၣ် တၢ်ဆိၣ်ဂ့ၤသ့ၣ်တဖၣ်လၢပၢ်သ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ဖးဝဲဒၣ်လံာ်မးသဲ ယဲၢ်နါပူၤန့ၣ် ပကထံၣ်ဘၣ်ဝဲဒၣ် ပှၤဃးဒီးတၢ်ဆိၣ်ဂ့ၤသ့ၣ်တဖၣ်န့ၣ်ဝဲဒၣ်နီၤ ပှၤလၢ ဘၣ်မံသ့ၣ်တဖၣ်န့ၣ် ပှၤလၢအပာ်ဖှိၣ်ဘၣ်န့ၣ် ပှၤလၢ ကဘၣ်ကန့ၢ်ဘၣ်တၢ်ထံအကီၢ်ပူၤဘၣ်ဆိၣ်ဂ့ၤန့ၣ် စီၤယဲစ့ၢ်ကီးန့ၣ် ယဖးဝဲဒၣ်လံာ်မးသဲ ယဲၢ် ဒီးယမၤဝဲဒၣ်တၢ်ဆိၣ်ဂ့ၤလၢပၢ်သ့ၣ်တဖၣ်အဂီၢ် ပၢ်သ့ၣ်တဖၣ်လၢစ့ၢ်ကီးလၢပမဲာ်ညါဖီနီၢ်ဝါဒဲး လၢအကြၢးဝဲဒၣ်ဒီးတၢ်ဆိၣ်ဂ့ၤလီၤ. ဒီးယမၤ ယဆိကမိၣ်ယဲဒၣ် စးထီၣ်ယ reflect ဝဲဒၣ်ဆူယပၢ် ပပၢ်သ့ၣ်တဖၣ်ခဲလၢာ်န့ၣ် ယထံၣ်ဘၣ်အီၤန့ၣ် ယ encounter ဘၣ်အီၤသ့ၣ်တဖၣ်လၢအဝဲသ့ၣ်တၢ်ဂ့ၤတၢ်ဝါန့ၣ် ယတဲဒ်လဲၣ်န့ၣ် ပၢ်လၢ အသးတဘၣ်ဖှီၣ် အသးတဒ်န့ၣ်ဝဲဒၣ်လၢ ဖဲလၢအဖိသ့ၣ်တဖၣ် မၤဒီးလဲၤတၢ် မၤဒီးလဲၤတၢ် မၤဆှၢပှၤတၢ် မၤသံးခါတၢ် မၤစၢ်မၤရှဲဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤလီၤ. ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ်မ့ၢ်ပၢ်သ့ၣ်တဖၣ်လၢအဒုးအိၣ်ထီၣ်ဝဲဒၣ် childhood kingdom လၢဖိသ့ၣ်တဖၣ်အဂီၢ်န့ၣ် ဖိသၣ်အဘီအမုၢ်ဝဲသ့ၣ်နၢ်ပၢၢ်ဝဲလၢအဃိသတးန့ၣ် ဖဲအဝဲသ့ၣ်အပၢ်ကွၢ်စ့ၢ်ကီး ဖိသ့ၣ်တဖၣ်ကနၢ်ပၢၢ် adulthood kingdom အဝဲန့ၣ် အလၢခံတခါန့ၣ် ဘၣ်မနုၤလဲၣ်န့ၣ် အဝဲန့ၣ် ပၢ်လၢဘၣ်ဆိၣ်ဂ့ၤ အလၢယထံၣ်လၢခံတခါန့ၣ် ပၢ်လၢအတထိၣ်သတြီၤအဖိဒီးပှၤဂၤအဖိသ့ၣ်တဖၣ်, ဒီးပာ်လုၢ်ပာ်ပှ့ၤအဖိဒ်အတၢ်မ့ၢ်တၢ်အသိး, ဒီးတူၢ်လိာ်ဖိဒ်တၢ်မ့ၢ်တၢ်အသိးသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. အဃိသတးန့ၣ် ပၢ်သ့ၣ်တဖၣ် သုဖိသ့ၣ်တဖၣ်စ့ၢ်ကီးန့ၣ် ကထံၣ်သုတထိၣ်သတြီၤသုဒီးပှၤဂၤတဘၣ်, ယဲစ့ၢ်ကီးယတထိၣ်သတြီၤယပၢ်ဒီးပှၤဂၤဘၣ်, ယထံၣ်အီၤဒ်အဝဲမ့ၢ်တၢ်အသိး, ဒ်အဝဲထံၣ်တၢ်အသိးစ့ၢ်ကီးန့ၣ်လီၤ. ဒီးလၢခံတခါ ပၢ်လၢအပာ်အသးထီဘိလၢအအိၣ်ဒီးတၢ်နံၤတဝံ တၢ်မဲာ်မုာ်လါဆၢသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. အဖိသ့ၣ်တဖၣ်စ့ၢ်ကီးန့ၣ် တမ့ၢ်ဒၣ်နီၢ်ကမၣ်သ့ၣ်တဖၣ်အသိးလီၤ. အဖိသ့ၣ်တဖၣ်စ့ၢ်ကီးန့ၣ် ဖဲဒ်သိး ဟ့ၣ်အီၤတၢ်မဲာ်မုာ်လါဆၢ အိၣ်ဒီးတၢ်ပာ်သးလၢထီဘိန့ၣ်န့ၣ် ကအဲၣ်အီၤ, ဒီးထီဘိန့ၣ်န့ၣ် ကထံၣ်ဝဲတၢ်ဂ့ၤသ့ၣ်တဖၣ်န့ၣ်လီၤ. ဒီးလၢခံတခါန့ၣ်န့ၣ် ပၢ်လၢအဟ့ၣ်တၢ်ဆၢကတီၢ်လၢဖိသ့ၣ်တဖၣ်အဂီၢ်န့ၣ် ဘၣ်ဆိၣ်ဂ့ၤဝဲလီၤ. အဖိသ့ၣ်တဖၣ်စ့ၢ်ကီးန့ၣ် ပဟ့ၣ်ကဒါဝဲတၢ်ဆၢကတီၢ်လၢအဝဲသ့ၣ်အဂီၢ် ဖဲလၢအဝဲသ့ၣ်လိၣ်ဘၣ်ဝဲအခါစ့ၢ်ကီးန့ၣ်လီၤ. ပၢ်ဒ်သ့ၣ်တဖၣ်အဲၣ်ပှၤသ့ၣ်တဖၣ်လီၤ. ပၢ်လၢအသိၣ်လိအဖိ ဒီးတလူဘၣ်ဖဲအဖိအသးသ့ၣ်တဖၣ် ဘၣ်ဆိၣ်ဂ့ၤဝဲဒၣ်လီၤ. အဂ့ၢ်ဒ်အံၤ, ဖိသ့ၣ်တဖၣ် ဖဲလၢအဝဲသ့ၣ်ကျိၣ်တံၢ်ကိၣ်ဝဲ ဒီးနၢ်ပၢၢ်တၢ် ဒီးဟံးကွၢ်စီတၢ်သ့အခါန့ၣ် ဟံးကွၢ်စီကွၢ်တၢ်သ့အခါန့ၣ် ကထံၣ်ဘၣ်ဝဲဒၣ်လၢ ပၢ်အတၢ်သိၣ်လိအလုၢ်အလၢ်သ့ၣ်တဖၣ်န့ၣ်လီၤ. ပၢ်သ့ၣ်တဖၣ်လၢအကတိၤတၢ် အတၢ်ကတိၤဒီးအတၢ်မၤသ့ၣ်တဖၣ် အိၣ်လိာ်ခံသ့ၣ်တဖၣ် ဘၣ်ဆိၣ်ဂ့ၤဝဲလီၤ. အပြောနဲ့အလုပ်မတည့် အဝဲန့ၣ်န့ၣ် အဝဲသ့ၣ်ကဲထီၣ်တၢ်ဒိဂ့ၤတဲာ်ဘၣ်လၢဖိအဂီၢ်, ဒီးဖိသ့ၣ်တဖၣ်စ့ၢ်ကီးန့ၣ် ကမၤလိန့ၢ်တၢ်ဒိအပူၤ, ဒီးဖိသ့ၣ်တဖၣ်စ့ၢ်ကီးန့ၣ် ကကတိၤတၢ် ဒီးကမၤဝဲဒ်တၢ်ကတိၤအသိးစ့ၢ်ကီးန့ၣ်လီၤ. ဒီးလၢခံတခါ, ပၢ်လၢအနၢ်ပၢၢ်အဖိတဖၣ်, ဒီးဟ့ၣ်ဝဲအဖိသ့ၣ်တဖၣ်အတၢ်အဲၣ်, ဒီးမၤလၢအဖိသ့ၣ်တဖၣ်ဖံးညၣ် ဒီးဟုကယာ်အဖိသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဖိသ့ၣ်တဖၣ်ကနၢ်ပၢၢ်ဝဲန့ၣ် ကအဲၣ်ဝဲသ့ၣ်, ဒီးပမၤလၢာ်က့ၤဝဲသ့ၣ် ဒီးအုၣ်က့ၤယၤဝဲသ့ၣ်စ့ၢ်ကီးန့ၣ်လီၤ. တနံၤညါအံၤ ပၢ်သ့ၣ်တဖၣ်လၢပကိးအီၤလၢပၢ်, ဒီးအဝဲသ့ၣ်တဖၣ်စ့ၢ်ကီးန့ၣ်န့ၣ် အိၣ်ဒီးပၢ်တၢ်ဂ့ၤတၢ်ဝါသ့ၣ်တဖၣ်တနံၤအံၤ, ဒ်လံာ်စီဆှံပာ်ဖျါဝဲလီၤ ကတိၤဖိ 17 6 ပာ်ဖျါဝဲဒၣ်, ပှၤသးပှၢ်အခိၣ်သလုးန့ၣ်မ့ၢ်ဝဲဒၣ် ဖိလၢမၤအဖိ, ဒီးဖိလၢပၢ်အလၤကပီၤန့ၣ် မ့ၢ်ဝဲဒၣ်အပၢ်တဖၣ်လီၤ. အဃိဒီးန့ၣ် ပဝဲသ့ၣ်တဖၣ်ကလၤကပီၤန့ၣ် မ့ၢ်ဝဲဒၣ်လၢသုဖိန့ၣ်လီၤ. အဃိဒီးပစံးဘျုးသု, ဒီးပဟ့ၣ်တၢ်ဟ့ၣ်လီၤလၢသု, ဒီးပဆၢဂ့ၤဆၢဝါသု လၢသုကအိၣ်ဖှဲးဒီးဂံၢ်ဘါပစိၤခံ, ဒီးဒိးန့ၢ်ဘၣ်တၢ်လၤတၢ်ကပီၤလၢယွၤအအိၣ်ဖှိၣ်န့ၣ်တက့ၢ်.